ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲကတဲယုာ်သုတၢ်ဂ့ၢ်တၢ်ကျိၤတခါ, တဘၣ်ထွဲဒီးကီၢ်ပယီၤဘၣ်, တဘၣ်ထွဲဒီးကီၢ်သူလ့ၤဘၣ်, ဒီးတဘၣ်ထွဲစ့ၢ်ကီးဒီး ကညီဖိဘၣ်. ဘၣ်ဆၣ်နာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲတၢ်ခဲလၢာ်န့ၣ် အဝဲဒ်မ့ၢ်ဝဲဒၣ် မ့ၢ်ကွၢ်က့ၤလၢအဝဲန့ၣ် နံၤဂၤယ့မံၤဘိ အန့ၢ်အထါအီၤန့ၣ် မ့ၢ်တၢ်တခါလၢအဘၣ်ထွဲလိာ်အသးခဲလၢာ်လီၤ. ဒီးမ့ၢ်တၢ်တခါလၢ ဒ်ယတဲအသိးန့ၣ် အဝဲ တၢ်ဒုးတၢ်ယၤကဲထီၣ်အဃိသတးန့ၣ် အဝဲ ကဲထီၣ်ဝဲဒၣ်တၢ်တခါလၢ အလီၤဘၣ်ယိၣ် ဒီးလီၤသးခု ဒီးလီၤသးအုး ဒီးလီၤနံၤဒီးလီၤဟီၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢယကအဲၣ်ဒိးတဲအီၤန့ၣ် အဝဲတၢတခါန့ၣ် ကီၢ်ပယီၤ အဝဲ Russia ဆှၢက့ၤဝဲကဒါက့ၤဝဲဒၣ်အတၢ်စုကဝဲၤဆူ အဝဲန့ၣ်အထံအကီၢ် လၢအဆါန့ၣ်ကီၢ်ပယီၤန့ၣ် ဆှၢကဒါဝဲဒၣ်ဆူအထံအကီၢ်န့ၣ်လီၤ. အဝဲန့ၣ်တၢ်တၢတခါ အဝဲန့ၣ်ယဟံးန့ၢ်လၢ RFA အပူၤ ဒီးတၢ်ခံခါတခါန့ၣ် အဝဲယဟံးန့ၢ်လၢ BBC အပူၤ ဒီးဘၣ်ဃးဒီးအံၣ်စရ့လး အတၢ်ဒုးတၢ်ယၤန့ၣ်လီၤ. ဒီးတၢ်တၢတခါန့ၣ် ပထံၣ်ဘၣ်လၢအဝဲန့ၣ်န့ၣ် တၢ်လၢ Russia န့ၣ်မ့ၢ်ဝဲဒၣ် ပှၤဆါဝဲဒၣ်တၢ်စုကဝဲၤ လၢဟီၣ်ခိၣ်ချၢန့ၣ် ပှၤဆါဝဲဒၣ် ပှၤမၤကၤဝဲဒၣ်တၢ်စုကဝဲၤ မ့ၢ်ဝဲဒၣ်ပှၤကီၢ်လၢအမၤကၤဝဲဒၣ်တၢ်စုကဝဲၤန့ၣ် ခံဘ့ၣ်တဘ့ၣ်အကျါန့ၣ် မ့ၢ်ဝဲဒၣ်ကီၢ်လၢအဆါဝဲဒၣ်တၢ်စုကဝဲၤအါကတၢၢ်ခံဘ့ၣ်တဘ့ၣ်မ့ၢ်နီၤ. နာ်က့န့ၣ် လီၤဆီတခါလၢအဝဲစးထီၣ်လၢအဒုးဝဲဒၣ် နုာ်လီၤဒုးဝဲဒၣ် Ukraine န့ၣ် အဝဲအတၢ်လၢာ်ဘူၣ်လၢာ်စ့ၤဖးအါညါ ခီဖျိလၢပှၤမုၢ်နုာ်ဖိသ့ၣ်တဖၣ် EU ထံကီၢ်သ့ၣ်တဖၣ်မ့ၢ်ဂ့ၤ, အမဲရကၤထံကီၢ် ဒီးအသိၣ်အမှံၤတနီၤ မၤစၢၤဝဲဒၣ် Ukraine လၢတၢ်စုကဝဲၤအါမး အဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်တံာ်တာ်လၢအဂီၢ် ဒီးကဲထီၣ်စ့ၢ်ကီးဝဲဒၣ်တၢ်ဘၣ်ယိၣ်လၢအဂီၢ်န့ၣ်လီၤ. ဒီးပထံၣ်ဘၣ်လၢအပူၤကွံာ်န့ၣ် အဝဲ တၢ်စုကဝဲၤဒ်သိးလၢအဝဲန့ၣ် ထဲကါမ့ၢ်နီၤ, အဝဲန့ၣ်တဲကါ ကါလၢကဲဒၣ်ထးဒီတခိၣ်တဖၣ် ဒီးမုၢ်နၤခီအဝဲမၤပယီၤ လၢတဘိန့ၣ် လီၤလၢပကတဲလဲၣ် တဘိန့ၣ် လီၤလၢအပှ့ၤဖးဒိၣ်မ့ၢ်နီၤ, လၢမုၢ်နၤခီအဂီၢ် ဒ်သိးပှၤထီၣ်လၢကါအလိၤမ့ၢ်ဂ့ၤ, လၢကဘီယူၤအလိၤမ့ၢ်ဂ့ၤ, ဒ်သိးလၢ drone အလိၤမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အဝဲပထံၣ်ဘၣ်လၢ လၢအပူၤကွံာ်န့ၣ် အဝဲဆှၢကဒါက့ၤဝဲဒၣ်ဆူ ခီပညီဆှၢကဒါက့ၤဝဲဒၣ်ဆူ အဝဲန့ၣ်ကီၢ်မ့ၢ်နီၤ, ကီၢ်ပယီၤဆှၢကဒါက့ၤအီၤ, ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤဝဲန့ၣ်န့ၣ် ပှၤဃုသ့ၣ်ညါန့ၣ်လၢအဝဲန့ၣ် British ပာ်ယ့ၢ်, Australia ပာ်ယ့ၢ်, ဒီးအမဲရကၤ CIA ဃုသ့ၣ်ညါဝဲပာ်ယ့ၢ်မ့ၢ်, ဘၣ်ဆၣ်ဒီးသံကွၢ်ဝဲတၢ်ဂ့ၢ်တၢ်ကျိၤအဝဲအံၤန့ၣ် တၢ်တစံးဆၢအီၤတၢ်နီတမံၤဘၣ်. ဘၣ်မနုၤဃိလၢပှၤဆှၢက့ၤဝဲဒၣ်တၢ်စုကဝဲၤဆူ အဝဲန့ၣ် Russia ကီၢ်လဲၣ်န့ၣ် တၢ်ဂ့ၢ်တၢ်ကျိၤတဖျါအီၤလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးလၢကီၢ်ပယီၤပူၤတခီဒုးစံးဝဲဒၣ်လၢ တၢ်စုကဝဲၤသ့ၣ်တဖၣ်န့ၣ် မ့ၢ်တၢ်လၢအဒ့အီၣ်မ့ၢ်နီၤ, ခီပညီန့ၣ်မ့ၢ်တၢ်လၢ ပကတဲအဒ့အီၣ်ဒုးတမ့ၢ်က့ဘၣ်မ့ၢ်, ခီပညီန့ၣ် သွဲတသ့, သွဲဝဲတသ့ သွဲတန့ၢ်ဘၣ်အဃိသတးန့ၣ်န့ၣ် အဝဲ သွဲတန့ၢ်ဘၣ်အဃိသတးန့ၣ် အဝဲ သွဲတန့ၢ်ဘၣ်အဃိသတးန့ၣ်န့ၣ် အဝဲန့ၣ်ဆှၢကဒါက့ၤဝဲဒၣ် လၢကပျ့ၤဂ့ၤထီၣ်က့ၤဝဲ ကမၤဂ့ၤထီၣ်က့ၤဝဲအဂီၢ်န့ၣ်လီၤ. ဘၣ်ဆၣ်ဒီးပှၤတနီၤနီၤ သိၣ်သးဝဲဒၣ်လၢ ခီပညီန့ၣ် ပဲာ်ထံနီၤဖးဒၣ်လၢ အဝဲန့ၣ်န့ၣ် ထံကီၢ်တနီၤနီၤပဲာ်ထံနီၤဖးဒၣ်လၢ Russia န့ၣ် ခီဖျိလၢတၢ်စုကဝဲၤလီၤစှၤဝဲဒၣ်အဃိသတးန့ၣ်န့ၣ် အဝဲ ပကတဲလၢ တၢ်စုကဝဲၤလီၤစှၤဝဲဒၣ်အဃိသတးန့ၣ် အဝဲ တၢ်စုကဝဲၤလၢအဒိၣ်ထီၣ်သ့ၣ်တဖၣ်န့ၣ် အဝဲ မၤလိာ်က့ၤဝဲလၢဆါဝဲဒၣ် ဒ်သိးအသိၣ်မှံၤဘူးဘူးတံၢ်တံၢ်သ့ၣ်တဖၣ်, မၤမနုၤလဲၣ်န့ၣ် ကီၢ်ပယီၤတၢ်စုကဝဲၤသ့ၣ်တဖၣ်န့ၣ် သွဲတသ့ဒံးဘၣ်, ကသွဲဒီးတၢ်တတၢ်လုၢ်တၢ်ပှ့ၤဘၣ်, မ့ၢ်ခးဝဲဒၣ်လၢကလုာ်ဒူၣ်ဖိဟီၣ်ကဝီၤန့ၣ်န့ၣ် တမ့ၢ်တၢ်လၢတၢ်လုၢ်တၢ်ပှ့ၤဘၣ်, ဒီးကါန့ၣ်စ့ၢ်ကီးန့ၣ် လဲၤဝဲတသ့ဘၣ်, လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲ ပကတဲလၢ အဝဲတမၤဝဲဘၣ်, ဒီး သွဲတၢ်တသ့ဘၣ်မး, ပမ့ၢ်တဲလိၤလိၤသွဲတၢ်တတၢ်ဘၣ်အဃိသတးန့ၣ် အဝဲဆှၢကဒါန့ၢ်က့ၤဝဲဒၣ် Russia လီၤန့ၣ် အဝဲပှၤတနီၤနီၤသိၣ်သးဝဲဒၣ်ဒ်န့ၣ်လီၤ. ဒီးပထံၣ်ဘၣ်လၢ ဒ်န့ၣ်အသိး Russia ခဲအံၤစ့ၢ်ကီးန့ၣ် အဝဲထုးထီၣ်ဝဲဒၣ်တၢ်စုကဝဲၤအသီကဒီးတခါ, ထုးဒီးတၢ်စုကဝဲၤအသီတခါ, တဲဝဲဒၣ်လၢအဝဲန့ၣ်မ့ၢ်ဝဲဒၣ်တၢ်စုကဝဲၤတခါလၢကသိဝဲဒၣ်လၢတၢ်ဒုးဖိ, ဒီးမ့ၢ်စ့ၢ်ကီးဝဲဒၣ်တၢ်တခါလၢအထံအီမူအိၣ်, ဒီးပကတဲတမ့ၢ်လၢလဲၤတၢ်ယံၤဘၣ်မး, လဲၤတၢ်ကဘိးဝဲဒၣ် ဖဲကွၢ်ဆၢၣ်မဲာ်ဒီးဒုၣ်ဒါအဆၢကတီၢ်န့ၣ်လီၤ. အဝဲန့ၣ်န့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတဖၣ်လၢအဝဲန့ၣ် Russia ဒီးအတၢ်ဘၣ်ဂုာ်ကွံာ်န့ၣ်လီၤ. ဒီးဆူညါတခါန့ၣ် ယဟ့ၣ်လၢ BBC အပူၤကွဲးလီၤဝဲဒၣ်ဖဲအပူၤကွံာ်တခီနၣ်ရံၣ်လီၤ. အဝဲန့ၣ်ကွဲးလီၤဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢအဝဲန့ၣ်န့ၣ် ဆၢကတီၢ်ခဲအံၤန့ၣ် အဝဲ အံၣ်စရ့လးအကီၢ်ခိၣ် Prime Minister န့ၣ် အဝဲ declare လီၤလံ ခီပညီန့ၣ် ဘိးဘၣ်ရၤလီၤလၢတၢ်ဒုးလၢကဟံးဝဲဒၣ်ဂ့ၢ်ဝီလီၤတံၢ်လီၤဆဲး လၢပှၤလၢအလဲၤဒုးအီၤသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ဒုးတၢ်ယၤန့ၣ် ပထံၣ်ဘၣ်လၢ ပှၤသ့ၣ်တဖၣ်န့ၣ် ပှၤတၢ်အိၣ်တၢ်ယၢၤမ့ၢ်နီၤ ခးထီၣ်ဝဲဒၣ် အဝဲန့ၣ် rocket ကျိဆးယိၤသ့ၣ်တဖၣ်န့ၣ် missile သ့ၣ်တဖၣ်န့ၣ် ပကတဲဖးရညါ ဘၣ်ဆၣ်နာ်က့န့ၣ် အံၣ်စရ့လးန့ၣ် ခးလီၤတံၢ်ဝဲဒၣ်ဖးရညါ ခးလီၤတံၢ်ဝဲတနီၤဒၣ်တၢ်လီၤတံၢ်လၢအကီၢ်ပူၤတနီၤန့ၣ်လီၤ. ဒီးပထံၣ်ဘၣ်လၢအဝဲန့ၣ် အံၣ်စရ့လးစ့ၢ်ကီးန့ၣ် တၢခံသၢတဘျီဃီန့ၣ် လဲၤခးက့ၤဝဲဒၣ်လၢကဘီယူၤလီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပအဲၣ်ဒိးတဲလၢခံကတၢၢ်တၢ်ပာ်ဖျါန့ၣ် အဝဲအံၣ်စရ့လး ဒီးအဝဲန့ၣ် Palestine ပကတဲလၢ Gaza ဒုးလိာ်အသးန့ၣ် အဝဲပကွၢ်က့ၤလၢအံၣ်စရ့လးန့ၣ် ကသံထီၣ်ဘးလၢ ပှၤ 400 လံ တနံၤညါအံၤန့ၣ် ပာ်ဖျါလၢနံၤလံ. ဒီးအဝဲန့ၣ်န့ၣ် လၢန့ၣ်အဒုၣ်အဒါန့ၣ်တဖုန့ၣ် သံဖးအါလံက့ၤလံ. ဒီးမ့ၢ်ကွၢ်က့ၤလၢပှၤဘၣ်ဒိအယံာ်အဆံဟီန့ၣ် မ့မ့ၢ်လၢအံၣ်စရ့လးန့ၣ် တၢ်ဘၣ်ဒိဘၣ်ထံးစှၤတကဲး တၢ်ဘၣ်ဒိဘၣ်ထံးစှၤတကဲး ကအိၣ်ဒၣ်ဖဲပှၤတကထိတကထိဘျဲၣ်လီၤ. ဖဲမုၢ်ဂီၤန့ၣ်အိၣ်ဝဲဒၣ်ပှၤတကထိဘျဲၣ်, ဒီးမ့မ့ၢ်ပှၤတကထိ ဝူက့ၤဖဲန့ၣ် နာ်က့န့ၣ် မ့မ့ၢ်လၢအဒုၣ်အဒါတပၤဟီန့ၣ် ဘၣ်ဒိဝဲဒၣ်လၢပှၤတကထိ 500 လံ. နာ်က့ဆၢကတီၢ်ခဲအံၤန့ၣ် အဝဲ ပာ်ဖျါဝဲဒၣ်လၢပှၤတဒူၣ်န့ၣ် ကသံလၢလၢပှၤလၢ 300 400 လံ. ဒီးတၢ်ဘၣ်ဒိဘၣ်ထံးတခီန့ၣ် ကအိၣ်ဝဲဒၣ်လၢပှၤလၢ 2000 ဘျဲၣ်လံမ့ၢ်နီၤ. အဃိသတးန့ၣ် ပခိးကွၢ်လၢ်သးတၢ်မဲာ်ညါမ့ၢ်တၢ်ကမၤသးဒ်လဲၣ်, ဒီးကဆူၣ်ထီၣ်ဒ်လဲၣ်, ခဲအံၤန့ၣ် ဘီမုၢ်တဘ့ၣ်ဒီးတဘ့ၣ်န့ၣ် တၢ်ဒုးဆူၣ်ထီၣ်ဟုၣ်လီၤ. အဃိသတးန့ၣ် ပကွၢ်လၢအမဲရကၤန့ၣ် မ့ၢ်ဆီၣ်ထွဲက့ၤဝဲဒၣ် အံၣ်စရ့လး ဒီးလၢကီၢ်ပယီၤန့ၣ် အဝဲန့ၣ် အတၢ်ဘၣ်ထွဲန့ၣ်ကလီၤစှၤလီၤ, ပတဲသ့လီၤ. ဘၣ်မနုၤလဲၣ်န့ၣ် ထံကီၢ်သ့ၣ်တဖၣ်န့ၣ် ပှၤဟူးဂဲၤတၢ်န့ၣ် ယဆိကမိၣ်သးကဘၣ်မ့ၢ်ဒၣ် Russia ဒီးတရူးလီၤ. ဒ်သိးလၢကီၢ်ပယီၤပူၤန့ၣ် အမဲရကၤသုတ စ့ဝံၤစါဝဲအါအါတဂ့ၤအဂီၢ်န့ၣ် အဝဲ ပကတဲလၢ အဝဲန့ၣ် ဟးဒုးအိၣ်ထီၣ်တၢ်သီၣ်တၢ်သဲလၢအဂၤမ့ၢ်နီၤ. တၢ်လၢပှၤကညီဖိန့ၣ် အဝဲတၢ်မ့ၢ်သီၣ်လၢန့ၣ်တခါ ကွၢ်ကၠူလၢန့ၣ်တခါလီၤ. အမိၢ်ပှၢ်အိၣ်ဖဲလဲၣ် အခိၣ်သးဃံအိၣ်ဖဲလဲၣ် အခံပူၤအိၣ်ဖဲလဲၣ်န့ၣ် တဆိကမိၣ်ဘၣ်. တၢ်ဂ့ၢ်သ့ၣ်တဖၣ်န့ၣ်ဟီဒီး ပကြၢးဆိကမိၣ်အီၤ လီၤတံၢ်လီၤဆဲး ပကြၢးဆိကမိၣ်အီၤလီၤတံၢ်လီၤဆဲး. ခဲအံၤနာ်က့န့ၣ် ယထံၣ်လၢပှၤကညီန့ၣ် အယိၤစဲး အါတက့ၢ်န့ၣ် ယကွၢ်ပှၤကွၢ်တၢ်ကစီၣ်ဖိမ့ၢ်ဂ့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်မ့ၢ်ဂ့ၤန့ၣ် အါတက့ၢ်တၢ်မၤသးလၢအဝဲန့ၣ်သုးက့လွံၢ်အတၢ်ဂ့ၢ်န့ၣ် မၤသးပှၤကနၣ်ဝဲအါတစဲးဖိ, ကနၣ်ဝဲအါတစဲးဖိ, ဒီးမ့ၢ်စ့ၢ်ကီးပှၤကညီအခီၣ်ထံး. ဘၣ်ဆၣ်ဒီးတၢ်သီၣ်ဒ်န့ၣ်အဃိသတးန့ၣ်န့ၣ် တၢ်လၢကကဲထီၣ်သးလၢသုးက့အဂၤပူၤန့ၣ်ဒ်လဲၣ်, တၢ်လၢကမၤသးန့ၣ်ဒ်လဲၣ်န့ၣ် အဝဲဘၣ်ကွၢ်ကၠိဒီးဆိကမိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤလၢယကတဲဒ်မ့ၢ်ဒၣ်ပှဲၤန့ၣ်လီၤ. အဝဲန့ၣ်တၢတခါန့ၣ် ယဟံးန့ၢ်လၢ RFA အပူၤ, ခံခါတခါန့ၣ် ယဟံးန့ၢ်လၢ BBC အပူၤန့ၣ်လီၤ. သုမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် နလဲၤဖးဖဲ BBC ဒီး RFA အပူၤန့ၣ် နကထံၣ်ဘၣ်အိၣ်ဝဲဒၣ်ဖဲန့ၣ်န့ၣ်လီၤ. တၢ်ဘျုး.